ဂီၤနံၤဟါလၢအဂ့ၤကိးဂၤလီၤနီၤ. ယကတဲက့ၤယဲဒၣ်ပှၤတဃၣ်လၢပှၢ်ဒိၣ်ယိာ်ပူၤဃီအတီၤတတီၤနီၤ. မ့ၢ်တၢ်တတီၤအံၤဒုးမ့ၢ်ဝဲဒၣ်လၢအကတၢၢ်တတီၤလီၤ. တၢ်လၢပျၢၤဖျၢၣ်ဒုးအကတၢၢ်ဝဲဒၣ်တဘျီဃီလၢနံၣ်ကတၢၢ်လါကတၢၢ်လီၤနီၤ. တဲဝဲဒၣ်န့ၣ် မုၢ်ဝါလံနီၤ, မုၢ်ဝါလံဘျီန့ၣ် ဒ်ကန့ၣ် ဝဲစံၣ်လီၤဘျီ ဝဲကွၢ်ဝဲဒၣ်ဟံၣ်ဒူၣ်ကပၤလီၤနီၤ. ကွၢ်ဝဲဒၣ်ဟံၣ်ဒူၣ်ကပၤလၢလီၤဃီမုၢ်နၤကီၢ်ဘီသိၣ်ဟဲဖူဝါဟဲအ့ၣ်ဖီတၢ်န့ၣ်နီၤ. ဘျီဃုကွၢ်ကွၢ်ဒၣ်န့ၣ် အဝဲထံၣ်ဝဲဒၣ်တၢ်တခါန့ၣ် အဝဲသးခုညါနီၤ. ထံၣ်ဒၣ်ဘီသိၣ်မဲတဘ့ၣ်န့ၣ်တဲဝဲ ဘီသိၣ်အမဲန့ၣ် ကၢ်တိၢ်တကုာ်ဒၣ်နီၤ. ဘီသိၣ်တဒုန့ၣ် အဝဲ အစ့ကူအကလံၤအ့ၣ်ပူၤဟီၣ်ဝဲဒၣ်ဒ်ကန့ၣ်အဃိန့ၣ် ဒ်ကခးက့ဘျီ အဝဲလီၤတဲာ်ပျူၤလီၤဒၣ်နီၤ. လီၤတဲာ်လီၤန့ၣ် အမဲန့ၣ် အတၢ်ကၢ်န့ၣ် အတၢ်အိၣ်တီလၢဝၣ်လိၤန့ၣ်နီၤ, လၢဝၣ်ကမဲၣ်လိၤန့ၣ်. အဃိန့ၣ် ဒ်ကထံၣ်န့ၣ် သးခုညါဒၣ်နီၤ. အသ့ၣ်နီၣ်ဘၣ်လၢအဝဲတံၤစ့တဲပၠးန့ၢ်အတၢ်လၢညါန့ၣ်နီၤ. တဲဒၣ် အဝဲ ဘီသိၣ်မဲမ့ၢ်ဂ့ၤ, ထိးမံၤမဲမ့ၢ်ဂ့ၤနီၤ, ပမ့ၢ်ထံၣ်န့ၢ်က့ၤန့ၣ် အဝဲ အဂ့ၤကမၣ်နီၤ, အသူအပိာ်ကမၣ်ဒၣ်. ဆၣ်ဖိကီၢ်ဖိလၢအဒူအကိးမ့ၢ်ဂ့ၤနီၤ, တဲပြဲပှၤတဃၣ်တၢ်ဝံတၢ်နါသ့ၣ်န့ၣ် တဲဒၣ်န့ၣ် တဘၣ်လိၣ်ပျံၤလၢၤဘၣ်နီၤ, အဝဲဒၣ် တၢ်မဲတဘ့ၣ်န့ၣ် မ့ၢ်အိၣ်လၢနၤန့ၣ်မး. အဃိန့ၣ် အီၣ်မ့ၤအီထံလီၤဒီး ဒ်ကဒီး စးထီၣ်လူၤဝဲဒၣ်ဘီသိၣ်တဒုန့ၣ်လီၤနီၤ. ဘီသိၣ်တဒုန့ၣ်ဒုး ကဲထီၣ်ဘီသိၣ်ဘၣ်က့လံအဃိန့ၣ်ဒုး ကအိၣ်ခိးလၢအဝဲဟဲဂဲၤပှၤဒုးတသ့ဘၣ်နီၤ, ဘၣ်လူၤမၤဝံၤအဆိအံၤန့ၣ်မးနီၤ. ဘျီဝဲလူၤပိာ်ထွဲ လူၤပိာ်ထွဲဒၣ်အလီၢ်န့ၣ်တဲဝဲ အထွံၣ်ထံၣ်ဝဲဒၣ်န့ၣ် အသွံၣ်န့ၣ်လီၤကတၢၢ်တၢၢ်ကျဲလီၤနီၤ, လီၤတပဲတပဲ. အတၢ်န့ၣ် အတၢ်ဘၣ်ဒိဖးနးညါနီၤ, တၢ်ဘၣ်ဒိဖးနးညါန့ၣ် အဝဲ မ့ၢ်လၢအတၢ်သူၣ်ကိးသးကိးအဃိန့ၣ် အတၢ်လဲၤဒံးလီၤန့ၣ်နီၤ. လဲၤလူၤထွဲ လဲၤလူၤထွဲန့ၣ် ပိာ်ဝဲဒၣ်တၢ်လူၢ်ခိၣ်န့ၣ် တၢ်လူၢ်ခိၣ်န့ၣ်ကတၢၢ်နီၤ, တထံၣ်ဝဲဒၣ်ဘၣ်နီၤ. ဘၣ်ဒီးဘီသိၣ်ဒုန့ၣ် အဝဲလဲၤလဲၤဘျီ အလဲၤသံလိာ်က့ၤလီၤဝဲဒၣ်နီၤ. ဘျီဒ်ကန့ၣ် တဲဒၣ် လဲၤလူၤပိာ်ထွဲဒၣ် တၢ်လူၢ်ပျိၢ်န့ၣ် ကတၢၢ်လံအဃိန့ၣ် တထံၣ်ဘၣ်ဒီး အဝဲဃၣ်ခိၣ်န့ၣ် ဟးက့ၤဒါလီၤနီၤ. ဟးက့ၤဒါဒီး မုၢ်ဘၣ်လါဘၣ်လံက့ၤဒီး ဖီမ့ၤဖီထံဝံၤန့ၣ် မုၢ်ဟါက့ၤလီၤနီၤ. မုၢ်ဟါလီၤဒီး အဝဲအီၣ်ဝဲဒၣ်မ့ၤတဂၤန့ၣ်လီၤနီၤ. အဝဲဘၣ်အိၣ်ဝဲဒၣ်ထဲတဂၤန့ၣ် ခံဟါတဟါလံနီၤ. ခံဟါတဟါန့ၣ် အီၣ်လီၤမ့ၤလံဒီး မုၢ်ဟါလီၤက့ၤဘျီဒီး ပှၤတဃၣ်ဒူၣ်န့ၣ်ဟဲဒီးလံနီၤ. တဲဒီးတၢ်သီၣ်နံၤနူၤနံၤနူၤ တဲအသီၣ်န့ၣ် ဖးဒိၣ်က့ၤနီၤ, နမ့ၢ်ကနၣ်ထံန့ၣ် အသၣ်ဖျၢၣ်န့ၣ် သီၣ်လီၤလဲၤနီၤနီၤ လီၤလဲၤဘၣ်နီၤနီၤယန့ၣ်နီၤ. အဟဲလၢမဟါတဟါန့ၣ်နီၤ, ဒ်ကန့ၣ် အသီသီဟး ဒ်ကဆိကမိၣ်ဒၣ်လၢအၢတမျၢ်ဃီဧါနီၤ. မ့ၢ်တဲလၢတမျၢ်လၢတမျၢ်ဒီး ဟးတဲညီတၢ်ပၢလၢလၢပၢလၢကဲန့ၣ်မ့ၢ်ဘၣ်လီၤနီၤ. ဒီးအဝဲကနၣ်ထံထံန့ၣ်နီၤ, ပှၤတဒူၣ်န့ၣ် အတဲတဲဒၣ်ဝံၤဘျီဒီး တကၠိဖိလၢအဟီၣ်နီၤ. တကၠိဖိအဟီၣ်ဘျီဒီး အကအုကကွါဝဲန့ၣ်နီၤ, လီၤကဟုကညီဒိၣ်မးတဲဝဲနီၤ, လီၤပျံၤနကနၣ်နအိၣ်ပယၢ်တဂၤကဲန့ၣ်န့ၣ်, ခိၣ်ကဖီထီၣ် ဆူၣ်ကံၢ်ထီၣ်ဝဲဒၣ်န့ၣ်နီၤ. နာ်က့သ့ၣ်န့ၣ်ခဲအံၤန့ၣ် ဒ်ကန့ၣ်တပျံၤလၢတၢ်နီတမံၤလၢၤဘၣ်နီၤ, အဝဲသးနၢၤလီၤအိၣ်လၢအဘီသိၣ်မဲတဘ့ၣ်န့ၣ်လံ. ဖဲဘျီဝဲကိးအီၣ်ဝဲဒၣ်ပှၤတဃၣ်ဒူၣ်န့ၣ်မ့ၤလီၤနီၤ. တဲဝဲ, ဟဲတဲဝဲ ဟဲအီၣ်မ့ၤသုဒၣ်နီၤ, နသုလိၣ်အီၣ်မဒုလဲၣ်တဲသု, သုအိၣ်ဒီးသုတဲတၢ်သုဟီၣ်ယဲန့ၣ်ဒုး ပတသ့ၣ်ညါဘၣ်နီၤ, အတဲဝဲဒၣ်ကဲန့ၣ်. ဘျီတၢ်လီၤလးတဲဝဲဒၣ်န့ၣ် ကိးအီၣ်အမ့ၤဝံၤဘျီန့ၣ် အတၢ်ဘှီၣ်ဝဲဒၣ်န့ၣ်နီၤ, ပှၤတဃၣ်ဒူၣ်န့ၣ် တသီၣ်တသဲလၢနီတမံၤလီၤဒၣ်န့ၣ်. ဘျီ အဝဲဒ်ကအီၣ်မ့ၤအီထံလီၤန့ၣ် မံလီၤနီၤ, မံန့ၣ်ဘၣ်တၢ်နီတမံၤဘၣ်. မံမုၢ်ဝါလီၤဒီး ဘၣ်ဟးဃုကွၢ်ဒၣ်, ဘၣ်ဟးမၤပျီဝဲဒၣ် အဝဲမၤအံၤထူၣ်ခီၣ်ထံးသ့ၣ်လီၤနီၤ. ဒ်သိး မၤအံၤထူၣ်အခီၣ်ထံးမ့ၢ်ပျီဒီး အဝဲလဲၤထၢဘၣ်ဝဲအသၣ်ညီဒၣ်, မ့တမ့ၢ်ဘၣ်တၢ်မဲာ်ခဲအီၤဒီး ဘၣ်သ့ၣ်ကအိၣ်လၢဂုၢ်သ့ၣ်တၢ်ဘီတမဲာ်ချဲးဒီး မ့ၢ်အ့ၣ်ဘၣ်ဒီး အဝဲတၢ်ဖံးတၢ်မၤဒီးကတ့တၢ်အံၤလီၤဒၣ်နီၤ. ဘျီဝဲ အလဲၤမၤပျီထီၣ်မၤအံၤထူၣ်ခီၣ်ထံးနီၤ, ဘျီအဝဲလဲၤပဲာ်ကွၢ်ဝဲဒၣ်သ့ၣ်နၢမူအဘ့ၣ်နီၤ. တၢ်လၢသ့ၣ်တကလုာ်န့ၣ် တမ့ၢ်လၢအကနၢမူကိးထူၣ်ဒဲးဘၣ်ဒၣ်နီၤ. ကဘၣ်မ့ၢ်တၢ်ဖိဃၢ်ကၠီဖျိနီၤ, ကဘၣ်မ့ၢ်အဝဲပအိၣ်သ့ၣ်လဲၤမၤဖျိဝဲဒၣ်ဝံၤမးန့ၣ် အကနၢမူထီၣ်နီၤ. အနၢမူအတနၢမူဘၣ်န့ၣ် နဘၣ်ပဲာ်ကွၢ်ဒၣ်န့ၣ်, နပဲာ်ကွၢ်န့ၣ် အလဲၤခါန့ၣ် အကနၢဒ်သိးဃိးဘီၣ်ထံန့ၣ်လီၤဒၣ်နီၤ. အလဲၤန့ၣ်မၤသးသူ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 ဒၣ်န့ၣ် အပှ့ၤဂ့ၤမးနီၤ. အဃိန့ၣ်ဒီး ဒ်ကန့ၣ် လဲၤမၤန့ၢ်ဝဲဒၣ်ဝံၤဘျီဒီး ဟဲက့ၤလိဃ့ဒၣ်ဘျီဒီး အဘၣ်ဃုကွၢ်တၢ်လီၢ်တၢ်ကျဲလၢအကပၣ်ဃုာ်သိၣ်ဝဲဒၣ်အဂီၢ်က့ၤလီၤနီၤ. ဟဲအိၣ်ဒၣ်က့ဒုး ဘၣ်ပျံၤလၢဆၣ်ဖိကီၢ်ဖိအဒူအကိးက့နီၤ, ဒီးဘၣ်ပျံၤလၢတဲပြဲၢ်ဝဲတဃၣ်က့ ဒီးတမံၤန့ၣ် ပှၤကညီဘၣ်ပျံၤက့နီၤ. အဝဲဒၣ်ကဲတၢ်ထူးတၢ်တီၤတမံၤလီၤနီၤ, တၢ်အပှ့ၤဂ့ၤက့ဒီးနီၤ, 1 ကံလိန့ၣ် ကအိၣ်ညါလၢ အပှ့ၤလၢတမၢလၢန့ၣ်ညါထံၣ်ဧါ, အဃိန့ၣ်ဒီး ပှၤကညီမ့ၢ်ဟဲဘၣ်ဒီးအဝဲ အကကဲထီၣ်တၢ်ကီတၢ်ခဲမး, တၢ်ကမၤသံဖျိးဘၣ်ဂီၢ်ဧါက့န့ၣ်ဒီး အဝဲဘၣ်ပာ်ခူသူၣ်ဒၣ်လီၤနီၤ. အဝဲဟးစၢ်ကွၢ်စၢ်ကွၢ်ဘျီ အဝဲလဲၤထံၣ်လၢ လ့တကီၤလၢ်လ့ပူၤတဆူနီၤ, တၢ် လ့ပူၤတဆူန့ၣ်ဒုး အဝဲ တၢ်သူအံၤလီၤနီၤ, မူခိၣ်စူၤနၤအံၤသ့ၣ်န့ၣ် အတဘၣ်ကၠီၣ်ဘၣ်ထဲ, အဃိန့ၣ်ဒ်ကန့ၣ် လဲၤပာ်လဲၤပာ်ဒၣ်ဖဲနီၤ, ပာ်ခူသူၣ်ဃာ်မၤအံၤသၣ်လၢအဝဲဒၣ်သ့ၣ်နၢမူဖဲန့ၣ်လီၤနီၤ. အိၣ်လၢကတၢၢ်ဒီးခိၣ်ဒုးဒၣ် အိၣ်မုာ်က့တဂၤန့ၣ်နီၤ, တၢ်ဂၢၢ်တၢ်ချံမူခိၣ်ဒုးစူၤအါမးနီၤ. ဒီးဖဲန့ၣ်န့ၣ် အနာ်ကတၢၢ်တမံၤလၢသ့ၣ်နီၣ်ဘၣ်တၢ်အဲၣ်တီမုၣ်န့ၣ်ပှၤ ဘၣ်ဘျီန့ၣ် ဆိကမိၣ်ထီၣ်န့ၣ် ဘၣ်သးက့ၤလီၤညါနီၤ, ဘိၣ်က့ၤစံၣ်ဖျိးဘျၢဘျီညါနီၤ, သ့ၣ်နီၣ်ဘၣ်တကဲလၢၤဘၣ်နီၤ, သးတယုၢ်ဘၣ်န့ၣ်. ဒ်သိးဘၣ်ဘျီမုၢ်ဟါလီၤယဲၢ်ဘီ, ဒ်သိးတၢ်ခံးလီၤလီၤကလံၤဖိတဝံၤအီၤန့ၣ် သ့ၣ်နီၣ်ဘၣ်တၢ်အဲၣ်တီမုၣ်န့ၣ် ဘၣ်သးက့ၤညါနီၤ. နာ်က့သ့ၣ် မ့ၢ်နီၣ်ဘၣ်လၢအပၢ်တၢ်တဲလၢအပၢ်ကွၢ်တၢ်မဲာ်သၣ်န့ၣ်နီၤ, ကွၢ်တလီၤအီၤဒၣ် လၢတၢ် အဝဲတၢ်တအိၣ်တၢ်တယၢၤဘၣ်အဃိန့ၣ်နီၤ, တဝီသးပှၢ်န့ၣ် ကွၢ်တလီၤဒ်ကၢ်ဃိန့ၣ်နီၤ, ဒ်ကၢ်ဒီးအဝဲကမၤကဲန့ၣ်တသ့ဘၣ်နီၤ. အိၣ်ခိးတုၤလၢအဝဲအဃုန့ၢ်သ့ၣ်နၢမူမ့ၢ်နံၣ်အါ, မၤအံၤသၣ်မ့ၢ်နံၣ်အါမးနီၤ, အဝဲမ့ၢ်က့ၤထါဝဲဒုးဖဲန့ၣ်ဒုးအဝဲ တဝီသးပှၢ်ဒီးအမဲာ်သၣ်ကပျီအသးကပျီလီၤ ဆိကမိၣ်ဒၣ်ယဲန့ၣ်နီၤ. ဒီးအိၣ်ဒၣ်လၢကတၢၢ်ဒီခိၣ်လၢခ့ဒိၣ်ပှၢ်လၢ်ကျါနီၤ, ဒၣ်အိၣ်ဖဲတဂၤလီၤ. ဒီးမူခိၣ်စူၤယဲန့ၣ် အဝဲဒၣ်ပစိၤသ့ၣ်အါမးနီၤ, အဃိန့ၣ် ဘၣ်ပလီၢ်သးလၢ ပစိၤစုၣ်တၢ်ဆါနီၤ, ဒ်သိးမၤလၤရံယါတၢ်ဆါန့ၣ်, ဘျီအိၣ်အိၣ်ဒီး တဲဒၣ်ဒ်ကၢ်န့ၣ်ဒီး တၢ်လဲၤဒၣ်ကဲန့ၣ်ဟီဒီး တလဲၤကၠီကသံၣ်ကပၢ်အါအါက့ဘၣ်နီၤ, လဲၤကၠီဝဲဒၣ်လၢပၤရၤယံလီၤနီၤ. ဘျီ အပလဲဝဲဒၣ်တပူၤက့ဘၣ်နီၤ, တၢ်ဆူးတၢ်ဆါသ့ၣ် ဘျီအိၣ်ဒီးတၢ်ညၣ်ကထီၣ်ဝဲအီၤန့ၣ်နီၤ, ထီၣ်ဝဲသီသီခါဒီးထီၣ်ဝဲဒၣ်တနံၤန့ၣ် ကဘၣ်ဖဲ 1 နၣ်ရံၣ်ဃၣ်ဃၣ်အံၤလီၤနီၤ, တၢ်ညၣ်ကထီၣ်န့ၣ် လိၤကိၢ်ထီၣ်နီၤ, တနီၤထီၣ်န့ၣ် ခါအံၤကျဲန့ၣ်တဒၣ်န့ၣ် အီၣ်ဝဲဒၣ်ဖဲ အဝဲ ဘၣ်စၢၤ 1 နၣ်ရံၣ် 1 နၣ်ရံၣ်ဘျဲၣ်လီၤ တၢ်ပျိလီၤ, တၢ်ပျိလီၤဝဲဟးဂဲၤတၢ်ကဲနီၤ. ယံာ်ယံာ်ထၢထၢလီၤ တၢ်ကသံၣ်အဂၤတအိၣ်ဝဲ တဲဝဲ ကသံၣ်လၢပစိၤစုၣ်ဂီၢ်တအိၣ်ဝဲ, အိၣ်ပၤရၤတမံၤနီၤ, ဘျီအီၣ်အီၣ်ဘျီဒီး အတၢ်ထီၣ်နးထီၣ်နၤဧၢနီၤ, ထီၣ်ယၤ လီၤဂာ်တၢ်ထီၣ်ခံသီသၢသီဆဲးတဲာ်ယဲန့ၣ်ဘျီ ပှၤဒ်ကၢ်မၤတပ့ၢ်လၢၤဘၣ်နီၤ, အီၣ်မ့ၤဒီး ဂဲၤထၢၣ်ဖီအီၣ်မ့ၤတကဲလၢၤတဲဝဲ, ဖၢဖၢန့ၣ် မ့ၤတတိၢ်တလီၤလၢဖၢပူၤဘၣ်နီၤ, အီထဲနဲထံန့ၣ်လီၤနီၤ. ဒီးဖဲဘျီဆိကမိၣ်သးဒီး သးဂံၢ်သးဘါမ့ၢ်တအိၣ်ဘၣ်ဒီး ဘၣ်ဒီးသးသံဖျိးဝံၤလံနီၤ. ဂ့ၤလၢဂံၢ်ဘါအိၣ်တစဲးဖိ, ဂံၢ်ဘါအိၣ်နာ်က့ၤသ့ၣ်ဒီး ဘၣ်ဒီးတအါသီလၢၤဘၣ်ဒီး သးဘၣ်သံလီၤနီၤ. တချုးသံဘၣ်ဒီး အဲၣ်ဒိးထံၣ်ညါတၢ်အဲၣ်တီမုၣ်မဲာ်တဘျီမးနီၤ. မ့ၢ်တၢ်အဲၣ်တီမုၣ် ကသ့ၣ်နီၣ်ယၤက့ဧါ, မ့ၢ်အသ့ၣ်ညါဝဲဒၣ်က့ဧါနီၤ, လၢသးသးတယုၢ်ဘၣ်န့ၣ်, ခဲအံၤဒုးသးကသံလီၤနီၤ, ဒ်ကၢ်န့ၣ်ဆိကမိၣ်ထီၣ်ဝဲဒၣ်န့ၣ်နီၤ. ဒီးဖဲန့ၣ်ဘျီသးတယုၢ်ဘၣ်တၢ်အဲၣ်တီဒိၣ်ဒိၣ်န့ၣ် ဘျီအဝဲနီၣ်လီၤသး, အဝဲ ပှၤတဃၣ်ဒိၣ်န့ၣ် အကဟဲကိးဒီးလီၤမးနီၤ. တဲဝဲ ပှၤတဃၣ်ဒိၣ်န့ၣ် အစးခါန့ၣ် ဟဲကိးကိးဟါလီၤနီၤ, တုၤလၢဒ်ကၢ်မ့ၢ်ကိးအီၤမ့ၤန့ၣ် အတၢ်ဘှီၣ်ကိးဘျီလီၤတဒၣ်န့ၣ်. ဘျီမၤဒၣ်ယံာ်ယံာ်လီၤန့ၣ် ဒ်ကၢ်တယာ်ကွၢ်န့ၣ် အတၢ်ဟဲကိးက့ၤလၢမုၢ်ဒိၣ်လါဆၢလီၤနီၤ. ဒီးတၢ်တဟါန့ၣ် ဒ်ကၢ်န့ၣ် တၢ်ညၣ်ကထီၣ်နးတချုးညါနီၤ. တၢ်ညၣ်ဂၢၢ်န့ၣ် တၢ်ထီၣ်ခံသီသၢသီဆဲးတဲာ်ဘျီ အကစၢ်ဂံၢ်ဘါတအိၣ်လဲၣ်နီၤ, အိၣ်ကသံလီၤတဲဝဲ. ဘျီတၢ်တဟါန့ၣ်ဒုး ဘၣ်ဝဲဒၣ်လၢအလါသံဟီန့ၣ် အဝဲအသုကဟဲကိးဒီးလီၤ ပှၤတဃၣ်ဒိၣ်န့ၣ်နီၤ, ကဟဲတဲတၢ်သီၣ်ဒီးလီၤ. အဃိန့ၣ်ဒုး တၢ်တဘျီညါအံၤဒုး တဲဝဲဒ်ကၢ်န့ၣ် အတသးအုးအတန့ၢ်နီတမံၤလၢၤဘၣ်နီၤ. လၢအပူၤကွံာ်န့ၣ် အတပျံၤဝဲလၢၤဘၣ်နာ်က့ၤသ့ၣ်န့ၣ် အတစဲးဝဲဒၣ်ဒိၣ်ဒိၣ်က့ဘၣ်မးနီၤ. တၢ်တမ့ၢ်ပှၤကညီဘၣ်ဒီး အကဲပှၤတဃၣ်ဒီးနီၤ, တဲပြဲပှၤတဃၣ်ဟဲကိးအံၤဘျီလီၤဂာ်, နတပျံၤဘၣ်နာ်က့ၤသ့ၣ် အတမၢက့ဘၣ်ယဲန့ၣ်. မ့ၢ်တၢ်တဟါညါဒုး ဒ်ကၢ်သးခုဒိၣ်မးနီၤ လၢပှၤတဃၣ်ဒိၣ်န့ၣ်ကဟဲန့ၣ်. အဃိန့ၣ် အဝဲဆိကမိၣ်ဝဲဒၣ် သးမ့ၢ်သံဒုးဘၣ်ဒီး ပှၤတဒူၣ်လီၤကကဲသးတကိးန့ၣ်နီၤ. ဘျီ အတၢ်ဟဲတဲတၢ်သီၣ်လံနီၤ, ဘျီဒ်ကန့ၣ် လၢလီၢ်မံပူၤန့ၣ် ဟူးအီၣ်တကဲလၢၤဘၣ်နာ်က့သ့ၣ်နီၤ, အဝဲကိးကၠိထီၣ်ညီပှၤတဃၣ်န့ၣ်နီၤ, တဲဝဲဟဲသု တဲဝဲ ဟဲဟံးန့ၢ်သးကလၤန့ၣ် က့ၤအိၣ်လၢသုန့ၣ်နီၤ. ဘျီတဲဝဲဒၣ်တၢ်ကတၢၢ်လီၤန့ၣ် အဝဲနီၢ်သးတဂ့ၤလၢၤဘၣ်ဒ်ကန့ၣ်နီၤ, တၢ်ယဲၢ်ကထီၣ်နးတလၢဒၣ် တၢ်ကိၢ်ထီၣ်ဘၣ်, ဘျီလီၤဒ်သိး အတူၢ်ဘၣ်ဝဲန့ၣ် ပှၤဟဲထီၣ်ဃီတဂၤနီၤ, ဘျီအဝဲကွၢ်တၢ်န့ၣ် ဆၢမ့ၢ်ဘ့ၣ်နံၣ်နံၣ်တနံၣ်နံၣ် နီၢ်သးဂ့ၤဂ့ၤတဂ့ၤဂ့ၤနီၤ, အကွၢ်န့ၣ် တၢ်ဟဲထီၣ်ကဒုကဒုကလၤကလၤနီၤ ပှၤကညီတဂၤ, အကွၢ်ဒၣ်န့ၣ် ကွၢ်ဒၣ်တကျၢၤဘၣ် အပိာ်မုၣ်အပိာ်ခွါန့ၣ် ကွၢ်ဒၣ်တကျၢၤဘၣ်နီၤ ကွၢ်ဝဲန့ၣ် ဘျီအလီၤဂာ်တၢ်ဟဲစၢၤလီၤန့ၣ်လၢ မ့ၢ်မတၤဒုးခိၣ်လၢာ်လိၣ်လၢန့ၣ်ဘၣ် စၢၤလီၤဝဲသၣ်လၣ်ပူၤန့ၣ်တဲဝဲ စၢၤလီၤသၣ်လၣ်ပူၤဘျီဒီး အဝဲဒ်ကန့ၣ်ကွၢ်ထံတၢ်န့ၣ်နီၤ, ဘျီအတၢ်မၤပျးဒ်သိးပှၤမၤကဲၤထီၣ်မ့ၣ်အူန့ၣ်နီၤ, ဘျီတကၠိဘျီအတၢ်မၤထီၣ်စုဒ်သိးပှၤအိးထီၣ်ထံန့ၣ်နီၤ, လီၤအဲၣ်ဒိးတဲဒၣ်အဒိချီကဲန့ၣ်အသးနီၤ, ဘျီတကၠိဘျီန့ၣ် အဝဲတၢ်က့ၤလီၤနီၤ, တၢ်က့ၤလီၤဘျီဒ်ကတူၢ်ဘၣ်ဝဲလၢ တၢ်ညၣ်ကပျိၤလီၤက့ၤဖဲန့ၣ်နီၤ, ဘျီနီၣ်ဘၣ်ဝဲဒၣ်ဒ်လၢ ပှၤတဃၣ်ဟဲကၠီန့ၣ်တၢ်ခါန့ၣ်, မ့ၢ်အမ့ၢ်အတမ့ၢ်ဘၣ် မ့ၢ်အမဲၢ်ဝီၤဃီန့ၣ် အဝဲကဂဲၤထၢၣ်ကွၢ်ဒၣ်မးနီၤ, ဘျီအဝဲကၢထီၣ်ခံဘျီဒီး အဝဲ အမၤကဲၤထီၣ်ဒၣ်အမ့ၣ်အူဒၢန့ၣ်နီၤ, ဘျီလဲၤလ့ကွၢ်ဒၣ်န့ၣ်, အဝဲဖုးဘၣ်သးဆၢဖုးနီၤ, အကဲဝဲဒၣ်သ့ၣ်ဂံၢ်ဝၣ်စဲနီၢ်ကီၢ်လီၤနီၤ, အဝဲဒၣ် ပှၤတဃၣ်ဟဲကၠီန့ၣ်န့ၣ်, အအိၣ်ညါလၢခိၣ်လၢၢ်တဖျၢၣ် ဘျီအိၣ်လၢအမုၢ်အဘိလၢအဒ့အကြၢ်မုၢ်နီၢ်လီၤနီၤ, ဘျီဒ်ကန့ၣ် အစးမၤကဲၤထီၣ်မ့ၣ်အူဘျီ အဝဲဒိထီၣ်ထံချီလီၤနီၤ, ဒိထီၣ်ထံချီဆွံလီၤသ့ၣ်ဂံၢ်ဝၣ်စဲဒ်ဘျီ အတၢ်ကလၢ်အီၤလံနီၤ, အတၢ်ကလၢ်အီၤဘျီန့ၣ် ဒ်ကန့ၣ် အဝဲ အဘျၢထီၣ်ဘျီအူသူၣ်ဒၣ်န့ၣ် အူသူၣ်လီၤအီဒၣ်, အူသူၣ်ဒီးအီဒၣ်န့ၣ်နီၤ, အီအီလၢတခွးလီၤတကၠိဖိန့ၣ် အဝဲဘှီးတလူၢ်ထီၣ်န့ၣ်လၢကၠီနီၤ, တၢ် အဝဲဒၣ်သ့ၣ်ဂံၢ်ဝၣ်စဲလိၣ်န့ၣ်ဒၣ် အတၢ်နၢမူဂ့ၤမးကဲနီၤ, နာ်က့သ့ၣ်အတၢ်ခးမး, အဝဲဘှီးတလူၢ်အီၤလၢကၠီလီၤ, ဒီးတကၠိဘျီဒီး အဝဲ အီၣ်န့ၢ်ဆူၣ်ဝဲကဒီးလီၤနီၤ, အီၣ်န့ၢ်ဆူၣ်ဒၣ်လၢအတၢ်ကိၢ်ယဲန့ၣ်န့ၣ် အူသူၣ်အီၣ်အူသူၣ်အီၣ်အူသူၣ်လီၤ အတဘှီးအီၣ်လၢၤဘၣ်တၢ်ပဲညါဒၣ်, နာ်က့သ့ၣ်အတူၢ်ဘၣ်က့ၤဝဲဒၣ်လၢ ခိၣ်သၣ်အံၤဆါန့ၣ် လီၤမၢ်ထီၣ်နီၤ, ဘျီ တၢ်လိၤကိၢ်ခါန့ၣ် လီၤမၢ်ထီၣ်, လိၤတက့ယီၢ်တကးဒိၣ်န့ၣ် လီၤမၢ်ထီၣ်နီၤ, တၢ်ဆူးတၢ်ဆါအိၣ်လၢအလိၤသ့ၣ်တဖၣ်န့ၣ် တၢ်လီၤမၢ်လၢကၠီနီၤ, ဖဲဘျီဒီး ဒ်ကသ့ၣ်ညါလံနီၤ အဝဲပှၤတဃၣ်ဒုဒီး တၢ်ဟဲမၤစၢၤသးနီၤ, တၢ်ဟဲဟ့ၣ်လီၤသးကသံၣ်ဟါအံၤ ကသံၣ်လိၣ်ဒီးထံၣ်ဘၣ်နီတဘျီဘၣ်တဲဒၣ်နီၤ, ဒီးစးဝဲဘျီဒီး ဒ်ကန့ၣ် ဖီမ့ၤဖီထံလီၤအီၣ်မ့ၤန့ၣ်, တၢ်ထံၣ်ညါအီၣ်မ့ၤဝံၣ်ကိးမီလီၤတဲဒၣ်နီၤ, ဖဲတခါဒီးအီၣ်မ့ၤတကဲလၢၤဒီး အီကလဲၤထံတမျိုးလီၤဒီးနီၤ အိၣ်ဂ့ၤကသံၣ်လီၤ, ခါန့ၣ်ဒီးအီၣ်မ့ၤဝံၣ်အီၣ်ထံဝံၣ်ထီၣ်ဘျီဒီး အိၣ်ဒၣ်တယံာ်ဘၣ်ဘျီဒီး အဂံၢ်ဘါဟးက့ၤဘၣ်လီၢ်ကလီၤနီၤ, ဘျီဃုသ့ၣ်နၢမူလၢမၤအ့ၤသၣ်ဒီး နံၣ်အါထီၣ်ဖးဒိၣ်လံနီၤ, အဃိန့ၣ်ဒီး ကက့ၤလီၤဝံဆါနီတခီနီၤ, မ့ၢ်ဝံၤမးကမၢဖးနွံလၢဖးနွဲၣ်န့ၣ် ဟဲဝံၤထီၣ် ဟဲထီၣ်ဝံၤစၢၤနီတခီအခံခီအယဲန့ၣ်မ့ၢ်ကငါဝဲဒၣ်န့ၣ်, ဘျီတချုးက့ၤဘၣ်တဟါန့ၣ် အဝဲမံတန့ၢ်က့ဘၣ်နီၤ, အဝဲသးတကဲး မ့ၢ်ကလဲၤသ့ၣ်ညါမးဒ်သိးကထံၣ်ဘၣ်တၢ်တီမုၣ်န့ၣ်မ့ၢ်နီၤ, ဘျီမုၢ်ဝါထီၣ်ကွံာ်လီၤန့ၣ် ဒ်ကအီၣ်မ့ၤအီထံဘျီဒီး အဝဲစးထီၣ်ဝံၤထီၣ်ဝဲအတၢ်ဝံတၢ်ကၠီလီၤ အဝဲက့ၤလီၤလီၤနီၤ, က့ၤလီၤဝံၤဒၣ်လီၤနီၤ, နာ်က့သ့ၣ်န့ၣ် က့ၤတုၤလၢဖးမံအဒၢးလီၤဒီး ဖးမံတဲအီၤတဲဝဲ အဝဲသးပှၢ်န့ၣ် သးပှၢ်ဖိမုၣ်န့ၣ်နီၤ, အပၢ်ဒိးခါလၢတထ့ဖုပှၢ်လံ, တထ့ဖုပှၢ်ဖိခွါလံနီၤ တဲဒၣ်ယဲန့ၣ်, သးဝဲဒၣ်န့ၣ် သးတသ့ၣ်ညါဘၣ်နီၤ, နၤလၢသးပှၢ်ဖိမုၣ်န့ၣ် သးအိၣ်လီၤသးန့ၣ်တဲဒၣ်, နာ်က့သ့ၣ်န့ၣ်တဲဝဲ, သးပှၢ်ဖိမုၣ်န့ၣ် အတချုးလၢအလဲၤပိာ်ဝဲခံဘၣ်န့ၣ်, အဟ့ၣ်လီၤပာ်သးလၢလ့ၣ်တဘ့ၣ်နီၤ, အမၢလီၤသးဝံၤ မၢလီၤက့ၤလီၤဒၣ်နီၤ, မၢလီၤမၢ်သးကျိၤကျိၤတဲဒၣ်လၢ နတဘၣ်မၤလီၤမၢ်ဘၣ်, နတဘၣ်ဟ့ၣ်ထံၣ်ပှၤဂၤဘၣ်ဒၣ်နီၤ, ဟ့ၣ်လီၤလၢဒ်ကကစၢ်စုပူၤဒီးနီၤ တဲဝဲ အမၢလီၤဝဲသးန့ၣ်နီၤ, ဘျီဒ်ကန့ၣ် နၢ်ဟူထီၣ်ဘၣ်က့ၤဘျီနီၤ, အဘူးကရံးဆၢထၢၣ်အီၤတဲဝဲ, ဘျီဖးလီၤဝဲဒၣ်လ့ၣ်တဘ့ၣ်န့ၣ်နီၤ အတၢ်ကွဲးန့ၣ်အီၤ, ကၠီဒ်ကဧၢ တဲဝဲ, သးပၢ်ဒီးအဝဲမၢန့ၢ်ဆူၣ်သး, မၢသးအဲၣ်လၢ တထ့ဖုပှၢ်ဖိခွါန့ၣ်လီၤ တဲဝဲ, မ့မ့ၢ်သးကစၢ်ဒီး တၢ်သးအိၣ်ဒံးနၤလီၤနီၤ, မ့ၢ် ဒ်လဲၣ်ဒ်လဲၣ်ဂ့ၤန့ၣ် တဲဒၣ် တၢ်ကမ့ၢ်သ့မ့ၢ်ဘၣ်နမၤ သးကဟးက့ၤတံၢ်အိၣ်လၢနၤနီၤ, အဃိန့ၣ် တဲဒၣ်အိၣ်ခိးသးနီၤ, အတဲဝဲဒၣ်န့ၣ်နီၤ, သးအဲၣ်နၤထီဘိလီၤ အတၢ်ကွဲးလီၤန့ၣ်န့ၣ် ဒ်ကန့ၣ်ဖးဝံၤလီၤန့ၣ် မဲာ်ထံလီၤညါနီၤ, အမဲာ်တစးဝဲညီနီတဂၤဘၣ် လၢဝဲဟီၣ်ညါတဂၤန့ၣ်, ဟီၣ်ဝံၤလီၤဒီးဝဲအီညါသ့န့ၣ် သၢနံၤလွံၢ်နံၤနီၤ, အီထံၣ်န့ၣ် မူတကဲမူတကီ ရ့မုၣ်ရ့ကွ့တဂၤန့ၣ်နီၤ, တုၤလီၤအီၣ်ဒၣ်သၢနံၤလွံၢ်နံၤပှဲၤထီၣ်လီၤန့ၣ်နီၤ, ဒ်ကန့ၣ် ဝဲက့ၤထီၣ်ကဒါလၢကတၢၢ်ဒီခိၣ်လီၤနီၤ, စးအီၣ်ဖဲန့ၣ်ဘျီန့ၣ် ဝဲထံၣ်ဒ်ကတဂၤန့ၣ် လဲၤလီၤလၢတဝီတဖျၢၣ်န့ၣ်နီတဘျီလၢၤဘၣ်နီၤ. ပှၤကွဲးလ့ၣ်ဖိတဂၤန့ၣ်နီၤ တဲဒၣ်အကနၣ်ဝဲဒၣ်တံၤကတဲပၠးလီၤအဂ့ၢ်န့ၣ်နီၤ, အဝဲသးဘၣ်ဒိပီၢ်ဝဲဒၣ်ခံဒိၣ်မးနီၤ, နာ်က့သ့ၣ်အသံကွၢ်ဒၣ်န့ၣ်, တဲဒၣ်တံၤ မ့ၢ်ဘျီန့ၣ် နလဲၤထီၣ်လၢကတၢၢ်ဒီခိၣ်ဒံးဧါနီၤ. သးလဲၤဝဲဒၣ်နီၤ, သးလဲၤနာ်က့သ့ၣ်န့ၣ် သးလဲၤအိၣ်ယံာ်ယံာ်တသ့ဘၣ်နီၤ. ဘျီဝဲသးက့ၤတ့ထီၣ်ဟံၣ်ဖဲအံၤလီၤနီၤ, ဖဲကတၢၢ်ခီၣ်ထံးန့ၣ် သးဆိကမိၣ်ညီလၢ အဝဲ သးတၢ်အဲၣ်တီမုၣ်ကဟးက့ၤပိာ်ကၠိသးမးတဲဝဲ, တၢ်လၢအလ့ၣ်ပရၢဘ့ၣ်နပူၤန့ၣ် အလၢလီၢ်ခံကတၢၢ်န့ၣ် အကွဲးန့ၢ်သးလၢ သးကျဲၤလီၤသးလၢသးဟံၣ်ဖိဃီဖိမ့ၢ်ဝံၤန့ၣ်တဲဒၣ်နီၤ, အကဟးက့ၤတံၢ်လၢ အကဟးက့ၤကဒါလၢသးအိၣ်အဃိန့ၣ် သးဟးက့ၤအိၣ်ခိးဖဲလီၤနီၤ. သးမ့ၢ်လဲၤထီၣ်အိၣ်လၢကတၢၢ်ဒီခိၣ်န့ၣ် သ့ဘၣ်သ့ၣ်အဝဲနီၢ်ပိာ်မုၣ်ပိာ်မၢၤ အလဲၤထီၣ်ပိာ်ကၠိသးတတုၤဘၣ်မးတဲဒၣ်. ဘျီသးဟးက့ၤလီၤအိၣ်ခိးဖဲလီၤနီၤ. မ့မ့ၢ်လၢတဝီသ့ၣ်တဖၣ်န့ၣ် ဖဲတဝီဖျၢၣ်န့ၣ်ပူၤန့ၣ် သးတလဲၤနီတဘျီလၢၤဘၣ်နီၤ. ဘျီတံၤကါတဂၤန့ၣ် အိၣ်ဒၣ်ဟံၣ်တဖျၢၣ်န့ၣ်တဂၤနီၤ, လၢပှၢ်မုၢ်ကနၢပူၤန့ၣ်နီၤ, လၢထံကျိနံၤခိၣ်န့ၣ်တဂၤလီၤနီၤ. ဆိကမိၣ်ဝဲတဲဝဲဒၣ် အကဘၣ်တူၢ်တၢ်ထဲလဲၣ်နီၤ. အပှဲၤဒီးတၢ်သးသယုၢ်နီၤ, အိၣ်ခိးဝဲတၢ်အဲၣ်တီမုၣ်တဂၤန့ၣ်နီၤ. အတၢ်ကဟဲက့ၤပိာ်ကၠိဧါ တဟဲက့ၤပိာ်ကၠိဘၣ်န့ၣ် အမၤတသ့ၣ်ညါဘၣ်နီၤ. နာ်သ့ၣ်န့ၣ် အဝဲအနာ်ဝဲဒၣ်နီၢ်ကီၢ်လၢအတၢ်အဲၣ်တီမုၣ်န့ၣ် တၢ်ကဟဲက့ၤပိာ်ကၠိလီၤနီၤ. လၢအတၢ်အဲၣ်တီမုၣ်အီၤဒီး အတၢ်ကဲထီၣ်သးလီၤအီၤဒီး ကဲလဲၣ်ဒုးတသ့ၣ်ညါဘၣ်နီၤ. အဝဲအိၣ်ခိးဒၣ်နံၣ်ဘျုးဆံလံန့ၣ် အဝဲတထံၣ်ဒၣ်တၢ်အဲၣ်တီမုၣ်ဟဲက့ၤပိာ်ကၠိဒံးဘၣ်. နာ်သ့ၣ်အဝဲတၢ်အနာ်လၢအတၢ်အဲၣ်တီမုၣ်ကဟဲက့ၤပိာ်ကၠိလီၤနီၤ. အိၣ်ခိးဒံးဝဲဒၣ်လီၤနီၤ. ဒီးတဲဝဲဒၣ်တၢ်န့ၣ်နီၤ, တဲဒၣ်သးကနၣ်မးတဘျဲဘၣ်ဒံးဘၣ် တဲဒၣ်တံၤကါတဲလီၤအဂ့ၢ်အကျိၤန့ၣ်နီၤ. နာ်က့သ့ၣ်ဒုးတဲဒၣ်လၢဂီၤခီဒုးကဘၣ်က့ၤလီၤနီၤ. မုၢ်ဝါန့ၣ် ထံၣ်တံၤကါန့ၣ် အတၢ်လဲၤလီၤဒၢထံလၢကွၢ်ပူၤန့ၣ်နီၤ, ဟးက့ၤထီၣ်န့ၣ် တၢ်နီၢ်သးပှၢ်လံတဲဝဲ, ဟးက့ၤကၠီထီၣ်လၢထံတစဲးဒီး လၢတၢ်ဒိးန့ၣ်တကဲနီၤ, ဟးက့ၤထီၣ်ပဲပီပဲပီလၢထံန့ၣ် အတၢ်လီၤလၢ်ဝဲတနီၤဒီး ဟးက့ၤထီၣ်တုၤလၢဒဲလီၤတၢ်အိၣ်ဖးဖီတဲဝဲ. မုၢ်ဝါဒီးအနီၢ်သးပှၢ်ကန့ၣ်ဒီး ဃုအီၣ်ဃုအီၣ်တၢ်တကီဘၣ်နီၤ, အီၣ်တၢ်ညီညီလီၤ. အီၣ်မ့ၤလၢမုၢ်ဂ့ၤတိၢ်တၢ်ဒိးတၢ်လၢ်ကန့ၣ်လီၤထဲနီၤ. ဘျီတံၤကါန့ၣ် တဲပၠးဝဲဒၣ်န့ၣ် ဟးအိၣ်လၢ ပှၢ်ကျါကဲအမုၢ်တမံၤတဲဝဲ အိၣ်တၢ်တီၤအံၤနီၤ. အတမုာ်ဘၣ်လၢတဲအဝဲကဆီတဒူၣ်န့ၣ်လီၤတဲဒၣ်. ဘၣ်ဘျီဒီးသူၣ်လီၤဖျးလီၤအီၣ်တၢ်ဒီးတဲဝဲ အတၢ်ဟဲထဲးထီၣ်က့ၤနတၢ်လၢတဲဝဲ. ဘၣ်ဘျီဟဲဃိးလီၤဃီဝဲန့ၣ်ဟံၣ်ခိၣ်တဲဝဲ. ဒ်သိးတံၤကါတဲဒၣ်န့ၣ်နီၤ, အဝဲလဲၤထံၣ်ဝဲဒၣ် မ့ၢ်အဝဲနဲးထူၣ်အီၤမနုၤထူၣ်အီၤန့ၣ် ကဆီဟဲထဲးဝဲဒၣ်ပှၢ်တၢၢ်နီၤ. ဒီးဖဲဘျီဒီး သးဆိကမိၣ်ဒီး သးဟဲအိၣ်ကိးတံၤကါဝံၤလံဒီး သးမ့ၢ်က့ၤနာ်က့ၤလၢသးဟံၣ်နာ်က့ၤသ့ၣ်န့ၣ် သးကဟဲဟးအိၣ်ကိးဒ့နီၤ. သးမ့ၢ်ဟဲဟးအိၣ်ကိးလၢခံဒီးတဲဝဲ သးတဟဲခီလီၤလီၤဘၣ်နီၤ, သးအဲၣ်ဒိးဟဲကၠီဂ့ၤတၢ်အီၣ်တၢ်အီလၢတံၤကါတအီၣ်ဘၣ်နီတဘျီဘၣ်န့ၣ်, ဒီးအဝဲ တၢ်ကူတၢ်ကၤလၢအသီနီၤ, ကွၢ်ဒီးဖါတံၢ်အဒုးလီၤသးကညီၤဒိၣ်မးနီၤ, အဒဲခိၣ်ထးဝါဖျၢၣ်ဒုးအတၢ်ထီၣ်အ့ၣ်ထီၣ်လံနီၤ. ဒီးဖဲန့ၣ်ဘျီန့ၣ်ဒၣ်သးက့ၤကဒါဒီးလီၤနီၤ, သးက့ၤကဒါလီၤ သးအိၣ်ဝဲဒၣ်ဖဲတနံၣ်တနံၣ်ဘျဲၣ်န့ၣ်, အဘၢၣ်စၢၤအိၣ်ဖဲတနံၣ်တနံၣ်ဘျဲၣ်ခံနံၣ်လီၤနီၤ, ဘျီသးဟဲကဒီး သးဆိကမိၣ်သးကလဲၤဝံဒိးအီၣ်ဂ့ၤတံၤကါတၢ်အီၣ်ဝံၣ်က့လၢအတၢ်ကူတၢ်ကၤသီက့ထဲနီၤ. ဘျီ သးလဲၤတၢ်ဘျီညါဒုး ကဆီလၢအဒူလၢအလူၤပှၤကညီတဒုဒုး တနၢ်ဟူဘၣ်အပရၢလၢၤဘၣ်နီၤ, မ့ၢ်အသးဂ့ၤထီၣ်လံဧါ မ့ၢ်ဝဲခးသံဘၣ်ဝဲလံဧါဒုးတသ့ၣ်ညါဘၣ်နီၤ. လဲၤလဲၤဘျီဒုး လဲၤထၢလၢဒၣ်ဝဲဒၣ်တထ့ ရီပၤကျိး အကလီၤဃီၣ်ဘ့ၣ်န့ၣ်ဝံၤဘျီဒီး လဲၤလဲၤလီၤတိလၢပှၤတဝီဖိ ဟးဃုအီၣ်ဃးအီၣ်တၢ်လၢပှၢ်ပူၤန့ၣ်မးနီၤ. ဘျီဒီးလၢအဝဲတဂၤအကျါန့ၣ်နီၤ ပှၤတဝီဖိဒူၣ်န့ၣ်အကျါလီၤ တဲဒၣ် နကလဲၤဖဲလဲၣ်နီၤ. သးတဲသးကလဲၤဟးလၢတံၤကၠါအိၣ်နီၤ. ဘျီတဲတံၤကၠါဒုးတအိၣ်လၢၤဘၣ် အသံဝဲဒၣ်ဖဲမဟါ လါမဟါဘ့ၣ်န့ၣ်လီၤနီၤ. သးနၢ်ဟူဒ်သးလီၤကတုၤလၢကၠီနီၤ. တဲဒၣ်အၢ တဲဒၣ်သးဟဲကၠီအတၢ်အီၣ်တၢ်အီနီၤ ဟဲကၠီမးလၢအဝဲ လၢတၢ်ကူတၢ်ကၤဒီးအကစၢ်တအိၣ်လၢၤနီၤ. ဘျီတဲဒၣ်တံၤကၠါဒုးဘၣ်ဒီးအသးပှၢ်လီၤ တၢ်ဆိးက့အဂံၢ်ဘါကၢ်က့ၤ တၢ်ဆိးက့အီၣ်က့ၤဘျီ ဘၣ်ဒီးအသံဝဲဒၣ်တဂၤလၢဒဲပူၤလီၤနီၤ. တုၤလၢမုၢ်ဝါမးပှၤဟဲပှၤထံၣ်ဘျီဒီး ပှၤက့ၤမၤဘူၣ်ပှၤဒွဲၣ်အူထီၣ်ဝံၤလံနီၤ တဲဒၣ်. ဘျီန့ၣ် အဝဲသးစံးဝဲဒၣ်ပှၤတဂၤန့ၣ် တဲဒၣ်မ့ၢ်အဒဲအိၣ်ဒံးဧါနီၤ. ပှၤတဂၤန့ၣ်တဲအီၤ အဒဲဖျၢၣ်န့ၣ်အိၣ်ဒံးနီၤ. အဝဲ ပှၤကွၢ်ထွဲသ့ၣ်ပှၢ်ဒူၣ်န့ၣ်ဟီဒီး အတဃိလီၤဃီဒၣ်ဘၣ်နီၤ. တဲဒၣ်လၢ အိၣ်ဒၣ်ဝဲဒၣ်ကဲန့ၣ် တုၤလၢအကစၢ်လီၤပှီၢ်မး ဒဲဖျၢၣ်န့ၣ် တၢ်တချုးလၢအဝဲပှၤတီၣ်ထီၣ်သ့ၣ်ပှၢ် ဟဲပၢဒၣ်ဒံးဘၣ်ခါလံတံၤကၠါန့ၣ် အိၣ်ပာ်ဝဲဒၣ်လံမးနီၤ. ဒီးဖဲန့ၣ်ဘျီဒီး ပှၤတဝီဖိတဲ အဒဲဒုးသးဆိကမိၣ်အိၣ်လီၤတဲဝဲ မ့ၢ်အဒဲခိၣ်ဒီး မ့ၢ်ကဆီဃိလီၤဃီလံဧါဒုးသ့ၣ်ညါဘၣ်နီၤ. ဘျီ သးလဲၤလဲၤတုၤလၢတံၤကၠါဒဲဘျီဒၣ် မ့ၢ်ဝဲဒၣ်ဒ်သိးပှၤဒူၣ်န့ၣ်တဲဒၣ်န့ၣ်နီၤ. အဒဲခိၣ်တအိၣ်လၢၤဘၣ်ပှၢ်တၢၢ်လီၤနီၤ. ကဆီဃိလီၤဃီဒၣ်ဝံၤလံ ကဆီဒူၣ်န့ၣ် အလံၤကျိကမးတဲဒၣ် အဃိလီၤဃီဒၣ်မုၢ်နီၤ. သးလဲၤတုၤလၢအဝဲတံၤကၠါ အဒဲလီၢ်လီၤ သးသးယုၢ်ဘၣ်တံၤကၠါယဲနီၤ. အမ့ၢ်ဝဲဒၣ်တံၤလၢ အလီၤသးကညီၤတဂၤလီၤနီၤ. အဝဲအိၣ်ခိးညါလၢတၢ်အဲၣ်တီမုၣ်န့ၣ်နီၤ. တုၤလၢအသးပှၢ်သံတစုလီၤနီၤ. သးဆိကမိၣ်ဒုး ဘၣ်သ့ၣ်အက့ၤတိကလီၤသးလၢပျုၤပူၤလီၤနီၤ တံၤကၠါလၢတၢ်အဲၣ်တီမုၣ်န့ၣ်နီၤ. တနီၤဒုးအဝဲမ့ၢ်ကနၣ်ဘၣ်လၢအကၠီၤခံအဘၢၣ်တီၤန့ၣ်ဒုး အတယာ်ဝဲတဘၣ်ဘၣ်နီၤ အဝဲ တၢ်လၢပျၢၤတဖျၢၣ်န့ၣ်နီၤ. နီၢ်ကီၢ်န့ၣ်နီၤ ပှၤတဂၤဖဲအကွဲးဖျါထီၣ်တၢ်ဂ့ၢ်တၢ်ကျိၤတဂၤအံၤနီၤ အဝဲ အလဲၤလၢတံၤကၠါအိၣ်ဘျီ အဝဲသံကွၢ်သံဒိးတံၤကၠါလီၤ တံၤကၠါန့ၣ် တဲပျးလီၤဒၣ်အဂ့ၢ်မးနီၤ. တုၤဟံးလီၤပှၤတဂၤအံၤန့ၣ် အဝဲဟံးဝဲဒၣ်တံၤကၠါအဂ့ၢ်န့ၣ် အဝဲကွဲးဖျါထီၣ်ဝဲဒၣ်မးနီၤ. မ့မ့ၢ်တံၤကၠါန့ၣ် တဲဝဲ အနီၢ်ကစၢ်ဒၣ်ဝဲန့ၣ် အသံဝဲဒၣ်နပူၤဒၣ် 16 နံၣ် 17 နံၣ်လံနီၤ. အသံခါန့ၣ် ကဘၣ်ဝဲဒၣ် 70 ဘျဲၣ် 80 န့ၣ်န့ၣ်နီၤ. ဒီးပှၤတဃၣ်လၢပှၤဒိၣ်ယိာ်ပူၤဖျၢၣ်ဒီး အကတၢၢ်ဝဲဒၣ်ဖဲအံၤလီၤနီၤ. တၢ်ဘျုးလီၤ မ်ယွၤဆိၣ်ဂ့ၤဘၣ်သုကိးဂၤနီၤ.